အလီၤအလီၤ, ဂီၤမီၢ်သကိး တံၤတမူ တံၤသကိးမိၢ်ပၢ်ဒီပုၢ်ဝဲၢ် လၢဒီးခိၣ်နၢ်သရၣ်သမါကိးဂၤဒဲး, ကတဲပၠးသုတၢ်တမံၤမ့ၢ် နတဂၤလၢတၢ်ထံၣ်မးတဒ်သိးဘၣ်, တဂၤလၢတၢ်ထံၣ်တဒ်သိးအဃိန့ၣ် မၤဘၣ်မ့ၢ်ကမၣ်ဒီးဝံသးစူၤ, မ့ၢ်ဘၣ်ဒီးဆီၣ်ထွဲ မ့ၢ်တဘၣ်ဘၣ်ဒီး တၢၢ်ကွဲးဝံသးစူၤနီၤ. ဒီးယဝဲဒၣ်တၢ်ပှၤကွၢ်တၢ်ကစီၣ်ပှဲၤ, ယကွၢ်ကွၢ်ကွၢ်တၢ်ကစီၣ်ဒီး ဟဲပၢလၢ အိၣ်ပျၢ်မုၣ်, အိၣ်ပျၢ်မုၣ်, အိၣ်ပျၢ်မုၣ်ဖိဃံလၤဒီး အဒိၣ်ဒၣ်ဂ့ၤမး, အဒိၣ်ဒၣ်ဃံလၤလီၤအဲၣ်လီၤ, လိၤလၢပဖိ, လိၤလၢပဖိလၢပလံၤလီၤ, ဒိၣ်ဒၣ်လီၤအဲၣ်လီၤကွံမး, ဒီးအဝဲ ကူထီၣ်စိာ်ထီၣ်ဝဲ ကညီနီတယၢ်တခါ, ယကွၢ်ဒီး ယဲလၢယတၢ်ထံၣ်တဂၤဂီၢ်ဒီး တဘၣ်တဝၢ်ဘၣ်မး, တၢ် ကညီနီတယၢ် နကူထီၣ်တုၤလၢနလံၣ်တပံၤထံးဖျါတခီတက့ၢ်တခီတက့ၢ်ဒီး တၢ်န့ၣ်တဘၣ်လၢၤဘၣ်. နဒီးပှၤအါဂၤတဲဝဲလၢအတဘၣ်ဘၣ်မး, ပှၤအါဂၤထီဒါဝဲလၢတဘၣ်ဘၣ် ကကန့ၣ်, မ့ၢ်ဒီးယထံၣ်ဒီးတဂီၤညါ ယကွၢ်ကွၢ်တၢ်ကစီၣ် ယထံၣ်ဒီးတဂၤ အိၣ်လၢကးပူၤနီၤ ကးမ့ၢ်မတၤတဂၤအိၣ်ဖဲလဲၣ်ဟဲဖဲလဲၣ်ဒုးသ့ၣ်ညါဘၣ်. နဒီး ပှၤထံၣ်ဆိလၢယမဲာ်ညါတဖု ယပိာ်ထံၣ်ဖဲမုၢ်ဂီၤဂီၤလီၤ ယကွၢ်, တဲဝဲဒၣ်အၢ တမ့ၢ်တၢ်ကီတၢ်ခဲတၢ်နီတမံၤဘၣ် တဲယၤ, အတဲယၤ အတဲမး, တမ့ၢ်တၢ်ကီတၢ်ခဲတၢ်နီတမံၤဘၣ်, တၢ်က့ညါဒၣ်ဒီး တဲဝဲဒၣ် တမ့ၢ်ကညီနီတယၢ်လၢပှၤထုးထီၣ်ဃာ်လၢ နီတယၢ်အခိၣ်ကၠိၣ်ဒီး ပှၤအဝဲထုးလီၤဒီး ကူထီၣ်ဝဲမၤထီၣ်ဝဲဆးန့ၢ်ဝဲမၤန့ၣ် တမ့ၢ်ဒီး တနၤ ယအဲၣ်ဒိးတဲမး ကညီနီတယၢ်န့ၣ် အတမ့ၢ်လၢၢ် တမ့ၢ်ထး တမ့ၢ်ကါလဲ တမ့ၢ်သးမနံၣ်ဘၣ်. ကညီနီတယၢ်လၢပှၤထုးထီၣ်လၢတၢ်ဖီခိၣ်လၢပယူးယီၣ်ပာ်ကဲန့ၣ် အဝဲကဲတၢ်က့ညါလီၤ. အဝဲကဲပ့းကဲတၢ်က့ညါလီၤ. အဃိန့ၣ် တၢ်ပိာ်မုၣ်တဂၤန့ၣ် အကူထီၣ်စိာ်ဝဲဒီး အဝဲန့ၣ် အဝဲကဲတၢ်က့ညါလီၤဒ်သိးလီၤ. သနာ်က့ဒီးအဝဲ ပှၤတဂၤန့ၣ်တဲဝဲ တဘၣ်နီတမံၤဘၣ်, လၢထံဒိၣ်ကီၢ်လဲၢ်ကသိး အမဲရကၤမး အမဲရကၤမုၣ်ထီၣ်န့ၣ် ကူထီၣ်စိာ်ထီၣ်ဝဲတ့ထီၣ်ဝဲဒီးအဖျီၣ်ခံဖျီၣ်ခီၣ် ခီၣ်ဖံးခီၣ်ဖျီၣ်ကျးလီၤဝဲ ကုာ်ဝဲအမျိုးမျိုးန့ၣ် တၢ်ကီတၢ်ခဲတအိၣ်ဘၣ်တဲဝဲ, အမဲရကၤန့ၣ် ထံဒိၣ်ကီၢ်လဲၢ်ထံကီၢ်လၢအဒိၣ်ကတၢၢ်, ယကတဲမး, တၢ်လၢအမဲရကၤန့ၣ် အသ့ဝဲန့ၣ် democracy န့ၢ်တၢ်သဘျ့, ဖဲအဲၣ်ဒိးမၤမၤဝဲသ့လီၤ. ပဝဲပှၤကညီဖိအံၤ ပထံပကီၢ်မးတအိၣ်ဒံးဒီး အိၣ်ပနီၣ်တယၢ်တဘ့ၣ်လီၤဒီး မ့ၢ်ဧါ, ပထံပကီၢ်မးတအိၣ်ဒီး အိၣ်နီၣ်တယၢ်တဘ့ၣ်ဒီး ပနီၣ်တယၢ်ဒီး ပကစၢ်ပလဲၤ ပကလဲၤမၤကကန့ၣ်ဒုး တကြၢးဘၣ်မး. နာ်က့ ပှၤအါဂၤတၢ်ထံၣ်အါမံၤဝဲ, မ့မ့ၢ်ယဲယသးဒုး အဝဲ သုဆှၢန့ၢ်ဧါ တၢ်ပိာ်မုၣ်တဂၤန့ၣ် ဒီးပှၤလၢအတဲလီၤတၢ်လၢအဝဲ ဟ့ၣ်ဂံၢ်ဟ့ၣ်ဘါဝဲတၢ်ပိာ်မုၣ်တဂၤန့ၣ် အဆှၢန့ၢ်ဧါလၢ ယကဂီၤလၢဝၣ်ခိၣ်ကဆိးယၤအံၤ, လၢယဝၣ်ခိၣ်တခိၣ်ကဆိးအံၤ, ခံဂၤန့ၣ် ယကလိဂ့ၤခီဘဲဂ့ၤ တဆူဃီလီၤအံၤ တၢ်လီၢ်ဖဲအံၤ, အပှၤကကန့ၣ် နဘၣ်ဂီၤဖဲဝၣ်ခိၣ်ကဆိးအံၤ ယကနၣ်မ့ၢ်ဂီၤဖဲ ယဝၣ်ခိၣ်တခိၣ်အကဆိးဒုး ကကျၢၤသးဒၣ်ယၤဖးဒိၣ်နၤ, ဒီးတၢ် နထံနကီၢ်နတၢ်သဘျ့မးတအိၣ်ဒံးဒီး အိၣ်ခဲလၢာ်ခဲလၢာ် အိၣ်နနီၣ်တယၢ်တဘ့ၣ်ဒံးဒီး နလဲၤ မၤလီၤဝဲအသူးအသ့ၣ်အလၤကပီၤတဘၢဘၢန့ၣ် နကကဲထီၣ်က့ၤပှၤကညီအပိၢ်စၢ်အမျိုးစားဒ်လဲၣ်. ပှၤလၢ အဟ့ၣ်ဂံၢ်ဟ့ၣ်ဘါတၢ်ပိာ်မုၣ်တဂၤနာ်က့ ဆီလံၣ်ပူဆီခံပူဆူဃီ, ယဒွး မ့ၢ်ပှၤဖဲလဲၣ်တသ့ၣ်ညါဘၣ်, နပျံၤအီၤဘၣ်, မ့ၢ်ဘူၣ်န့ၣ်ဟဲအံၤ, ယကဂီၤနၤလၢဝၣ်ခိၣ်ဆိးပူၤအံၤ, လၢဝၣ်ခိၣ်ဆိးပူၤ, နအိၣ်ကကဲပှဲၤနၣ်ရံၣ်လၢလဲၣ်, တၢ် နကဲပှၤကညီ နတသ့ၣ်ညါသးလၢပှၤကညီ အမဲရကၤန့ၣ် ထံဒိၣ်ကီၢ်လဲၣ်, အသ့ၣ်ဝဲအိၣ်ဒီးထံကီၢ်အိၣ်ဒီးတၢ်သဘျ့, အသ့ၣ်မၤဖျဲၣ်မၤနၤတဘၣ်နီတမံၤဘၣ်. ပဝဲပှၤကညီဖိအံၤ ပတန့ၢ်ထံန့ၢ်ကီၢ်န့ၢ်တၢ်သဘျ့တဘၣ်, ခဲလၢာ်မးအိၣ်ပနီၣ်တယၢ်တဘ့ၣ်ဒၣ်လီၤ. ဘၣ်ဆိကမိၣ်သၢ ခဲလၢာ်ခဲလၢာ်မး နပာ်ဒိၣ်အိၣ်နနီၣ်တယၢ်တဘ့ၣ်, နနီၣ်တယၢ်တဘ့ၣ် နလဲၤမၤယါန့ၣ်ဘျီ နကလဲၤန့ၢ်ထံန့ၢ်ကီၢ် နကလဲၤန့ၢ်တၢ်သဘျ့ယါလဲၣ်. အဃိန့ၣ် ယကတဲ ဝဲ ထးခိၣ်ကိၢ်ကွံာ်လဲၤကွံာ်ဝဲ ဒီးတၢ်ပိာ်မုၣ်အိၣ်ပျၢ်တဂၤန့ၣ်, တၢ်ပိာ်မုၣ်အိၣ်ပျၢ်တဂၤန့ၣ် ယမိၣ်သးတိဒီးတထံၣ် ဒီးအကူဒီးအဖျီၣ်ခံ အလံၣ်တပ့ၤထံးဖျါတခီတက့ၢ်တခီတက့ၢ်, ယမိၣ်သးတဒၣ်သးတထံၣ် မိၣ်သးတဒၣ်သးတုၤ ယမၤဝံၤဘၣ်စံၣ်လီၤက့ၤအကူအပူၤဒီး, မ့ၢ်နလံၣ်ဘ့ၣ်ကျိးမတၤတဘၢဘၢဘၢန့ၣ်လၢ နဘၣ်ပျးထီၣ်အတပ့ၤဖျါတခီတက့ၢ်တခီတက့ၢ်န့ၣ်, ဖဲလၢယဲ ယဆူးဃာ်ကသံၣ်တီတီလၢ ယကဟ့ၣ်လီၤနၤ မၤတထံၣ်, အကါနီၢ်မိၢ်မိၢ်န့ၣ် ယတဲအစိစိလံကိလီၤ, ကါသိးလၢ တၢ်ပိာ်မုၣ်အိၣ်ပျၢ်တၢ်န့ၣ် အဝဲန့ၣ် စိစိလံကိဝါ, ကိစိလံခိၣ် 21, 21 ပျၢ် ယကသ့ၣ်ပျၢ် မ့မ့ၢ်တဘၣ်ဘၢဘၢန့ၣ် နကကျိးတုၤနိၣ်တသ့အိၣ်တဘၣ်ဘၣ်န့ၣ် ယကမၤတုၤလၢကိစိလံခိၣ် 21, ကိစိလံ နမ့ၢ်စိကိလဲၣ် ကိစိလံ, မ့ၢ်နကကျိးမတၤတဘၢဘၢန့ၣ်လၢ နအိၣ်သ့အိၣ်တဘၣ်ဘၣ်န့ၣ်, လၢ ယမိၣ်သးဆူလၢနၤ, ဒီးအဝဲ ပှၤတဲအါလၢအိၣ်ကါဝဲဒၣ်န့ၣ်, သုခံဂၤ ယမိၣ်သးဆူလီၤသုဖဲ ဝၣ်ခိၣ်တခိၣ်ကဆိး, သုဝဲသုကြၢးတၢ်လီၢ်ယၤလီၤ, မ့ၢ် သုမ့ၢ်ထီဒုၣ်ဒါသုနီၣ်တယၢ် သုမ့ၢ်ယကါန့ၣ် သုကြၢးဒီးဝၣ်ခိၣ်ကဆိးပူၤလီၤ, တဲသုထဲန့ၣ်လီၤ, တဲတဂၤ ဒ်တဲတသးဒ်ကိၢ်ကွံာ်လီၤမၤကဲလၢၤဘၣ်.